အဆိကတၢၢ်န့ၣ် စံးဘျုးကစၢ်ယွၤလီၤ. ဒီးအါန့ၢ်ဒိၣ်န့ၢ်န့ၣ် ယစံးဘျုးဘၣ်က့ၤစ့ၢ်ကီး အတၢ်ဘၣ်ထွဲ ဒီဒူၣ်လီၤသရၣ်သမါ ခိၣ်ဒိၣ်စၢ်ဂ့ၤန့ၣ်, ဘၣ်ဆၣ်ဒီးယစံးဘျုးဘၣ်က့ၤ တၢ်ဘၣ်ထွဲခံခီခံကပၤလၢ ဒီးယဲဒ်ယမ့ၢ်ဝဲၢ်ကိတဂၤအသိးန့ၣ် အဝဲသ့ၣ်တဖၣ်ပာ်လုၢ်ပာ်ပှ့ၤယၤ, ဒီးမၢယကွဲးယတံၤအဂ့ၢ်, ဒီးတဲ အဝဲ ဟဲဟ့ၣ်ထီၣ်လီၤ, ပာ်ဖျါထီၣ်တၢ်ဂ့ၢ်တၢ်ကျိၤလၢအဝဲအိၣ်မူအဆၢကတီၢ်, အဃိဒီးယစံးဘျုးက့ၤမုၢ်အဖါတံၢ်ဒီပုၢ်ဒီဝဲၢ် လၢပာ်လၤပာ်ကပီၤယၤဒီးဟ့ၣ်အတၢ်ဆၢကတီၢ်ဒ်သိးအဃိန့ၣ်လီၤ. သးပှၢ်ကပီၤမူအသးသမူအဂ့ၢ်, အပၢ်မံၤ သးပှၢ်ကၠၤဝ့, အမိၢ်မံၤ သးပှၢ်မုၣ်မးအ့ခ့န့ၣ်လီၤ. သးပှၢ်ကၠၤဝ့ဒီးသးပှၢ်မုၣ်မးခ့အ့ အိၣ်ဃုာ်ဆိးဃုာ်ဒီး န့ၢ်ဝဲဒၣ်အဖိခဲလၢာ်န့ၣ် ခွံဂၤန့ၣ်လီၤ. မ့မ့ၢ်သးပှၢ်ကပီၤမူ အဝဲမ့ၢ်ပှၤနွံဂၤတဂၤလၢ ဒီပုၢ်ဝဲၢ်ကျါန့ၣ်လီၤ. ဒီးအမိၢ်အပၢ်အိၣ်ဂုၤအီၤလီၢ်အိၣ်လီၢ်ဆိး မ့ၢ်ဝဲဒၣ်ပှဲၤနံၤခိၣ်, ဒီးတၢ်လီၢ်န့ၣ်မ့ၢ်ဝဲဒၣ် ခုလၢ်ထၣ်, ခွါစံၣ်ထၣ်, ဒီးအိၣ်ဝဲဖဲန့ၣ် လၢခံအမိၢ်အပၢ် ဟဲက့ၤသူၣ်က့ၤကဒီးအသးလၢ ကဘ့ၣ်ခံသဝီန့ၣ်လီၤ. တုၤလၢအဒိၣ်ထီၣ်ဒီး အဝဲလဲၤပိာ်အဝဲၢ်ခွါအခံ, ဒီးလဲၤမၤတၢ်ပၢၢ်ဆၢတၢ်ဖံးတၢ်မၤ, ယံာ်ဝဲဒၣ်စ့ၢ်ကီး 7 နံၣ်န့ၣ်လီၤ. ဒီးမၤတၢ်ပၢၢ်ဆၢ 7 နံၣ်ဝံၤဒီး အဝဲဟဲက့ၤအိၣ်ဘှံးအိၣ်သါလၢဟံၣ်, ဒီးဖဲန့ၣ် အဝဲစးထီၣ်ကဒီးတၢ်ဖံးတၢ်မၤလၢတၢ်ဃုဖံးဃုမၤ, ဒီးအဝဲလဲၤထီၣ်မၤတၢ်လၢထံဆၢကီၢ်ဆၢ, ပတဲတ့ၢ်မးလၢကီၢ်ကၠီၣ်တဲၣ်တကပၤ လၢထံဆၢကီၢ်ဆၢ, ဒီးအဝဲဒၣ်ဟဲက့ၤအိၣ်ကဒုဝဲဒၣ်လၢ စလါမဲာ်ခါခံဒဲကဝီၤပူၤန့ၣ်လီၤ. ဒီးဖဲလၢအဝဲဟဲက့ၤအိၣ်ဝဲဖဲန့ၣ်အဆၢကတီၢ်န့ၣ်, အဝဲထံၣ်လိာ်အသးဒီး သးပှၢ်မုၣ်နီၢ်ခီအဲၣ်ထူဖဲန့ၣ်, ဒီးဖဲန့ၣ်န့ၣ် ဒိးတ့ဒိးဖျီအသးလီၤ. အိၣ်ဝဲဒၣ်ဖဲစလါမဲာ်ခါခံအဒဲကဝီၤန့ၣ်, ယံာ်ဝဲဒၣ် 2 နံၣ်, ဒီးဖဲန့ၣ်န့ၣ် အဝဲသ့ၣ်ခံဂၤန့ၣ် ဒိးန့ၢ်ဘၣ်ဝဲအဖိခွါဖဲန့ၣ်တဂၤ, အဖိခွါန့ၣ် အမံၤမ့ၢ်ဝဲဒၣ် စီၤမူအဲၣ်ထူန့ၣ်လီၤ. ဒီးဖဲလၢ 1999 နံၣ် အဝဲဟဲက့ၤသူၣ်ကဒီးအသးလၢ မဲၢ်လးဒဲကဝီၤအပူၤန့ၣ်လီၤ. ဟဲက့ၤအိၣ်ဝဲဒၣ်ဖဲမဲၢ်လးဘဲကျိးဒဲကဝီၤအပူၤ ဖဲ 2001 နံၣ်, အိၣ်ဝဲဒၣ်ယံာ်ဝဲဒၣ် ဖဲန့ၣ် 9 နံၣ်, ဒိးန့ၢ်ဘၣ်ကဒီးအဖိခွါခံဂၤ လၢအမ့ၢ်စီၤလူၢ်ပှ့ၤဒိၣ် ဒီးစီၤအဲၣ်မၠးထူန့ၣ်လီၤ. ဒီးသးပှၢ်ကပီၤမူ ဒီးသးပှၢ်မုၣ်ခံဂၤအံၤန့ၣ် အဝဲသ့ၣ်ခဲလၢာ်န့ၣ်န့ၣ် ဒိးန့ၢ်ဘၣ်ဝဲအဖိခွါသၢဂၤန့ၣ်လီၤ. အိၣ်ဝဲမဲၢ်လးဒဲကဝီၤပူၤ ယံာ်ဝဲဒၣ် 9 နံၣ်, ဒီးဖဲန့ၣ်န့ၣ် ပှၤကိးပှၤလၢကီၢ်ချၢ ဒီးအဝဲအဟံၣ်ဖိဃီဖိန့ၣ်န့ၣ် အဝဲဒၣ်စးထီၣ်ဟးထီၣ်ကဒီးဝဲန့ၣ်လီၤ. ဒီးအဝဲဟဲကီၢ်ချၢ ဒီးပှၤဆှၢအီၤတၢ်လီၢ်အဆိကတၢၢ်န့ၣ်န့ၣ် မ့ၢ်ဝဲဒၣ် Oregon State, ဒီးအိၣ်ဝဲဒၣ်ယံာ်ဝဲဒၣ် ဖဲန့ၣ်န့ၣ် ထဲ 9 လါ, ဒီးဟဲက့ၤတုၤက့ၤကဒီးအသးလၢ Minnesota ဒီး Washington အဝ့ၢ်အံၤန့ၣ်လီၤ. အိၣ်ဝဲဒၣ် ဝၤသ့ၣ်တၢၤယံၤဝဲဒၣ်ခဲလၢာ် 12 နံၣ်န့ၣ်လီၤ. ဒီးစးထီၣ်ပတံကပိာ်မုၣ်န့ၣ် အဝဲစးထီၣ်ဒိးန့ၢ်ဘၣ်တၢ်ဆါတၢတဘျီန့ၣ်န့ၣ် ဖဲ 2001 ဒီးပတဲလၢဒိးန့ၢ်ဘၣ်တၢ်ဆါန့ၣ်ဒီး ကူစါယါဘျါအသးဒီးအတၢ်ဘျါက့ၤဝဲ ဒီးဖံးမၤကဒီးတၢ်လၢဟံၣ်ဖိဃီဖိအဂီၢ်, တုၤ 2023 အနံၣ်န့ၣ် အဝဲဒိးန့ၢ်ကဒီးတၢ်ဆါဒီး တူၢ်ဝဲတန့ၢ်, တုၤဒၣ်လဲာ် နၢ်ဟူဘၣ်အပၢ်လၢမူခိၣ်ကိးက့ၤအီၤတစုန့ၣ်လီၤ. ဒီးဖဲအဝဲနၢ်ဟူအပၢ်လၢမူခိၣ်ကိးက့ၤအီၤအဆၢကတီၢ်န့ၣ်, ဖဲ 2023 ခရံာ်အိၣ်ဖျဲၣ် 14 သီ ဂီၤခီ 1 နၣ်ရံၣ် 15 မံးနံးအဆၢကတီၢ်န့ၣ်လီၤ. တၢ်ဘျုး.